နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါအံၤအခိၣ်တီလၢယိၤကျိာ် တဲဝဲဒၣ် เกาหลีใต้ เตรียมรับผู้ลี้ภัยจากพม่า ท่ามกลางจำนวนประชากรที่ลดลง အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ်လၢ South Korea အဝဲ အိၣ်ဒီးတၢ်ကတီၤဃာ်သးလၢကတူၢ်လိာ်ဝဲဒၣ် ပှၤဒုက္ခသည်သ့ၣ်တဖၣ်လၢကီၢ်ပယီၤပူၤတဲဝဲ, ဟဲသးခီဖျိလၢအသုဝဲအထံအကီၢ်န့ၣ် ပှၤကမျၢၢ်သ့ၣ်တဖၣ်လီၤစှၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 13 3 2025 ဖဲဟါခီလီၤ 5 နၣ်ရံၣ် 19 ပနံးန့ၣ်လီၤ. အဝဲန့ၣ်ဒီးတဲဝဲဒၣ်လၢ South Korea အိၣ်ဒီးအတၢ်တိာ်ကျဲၤလၢကတူၢ်လိာ်ဝဲဒၣ်ပှၤဒုက္ခသည်သ့ၣ်တဖၣ်လၢအထံအကီၢ် ကညီပှၤဒုက္ခသည်သ့ၣ်တဖၣ်, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ South Korea အကီၢ်န့ၣ်ဒီး မ့ၢ်ဝဲဒၣ်ကီၢ်တဘ့ၣ်လၢပှၤအိၣ်ဖျဲၣ်စှၤလီၤဒိၣ်မး တဲဝဲ, အဃိသတးဒီးန့ၣ်ဒီး ဘၣ်တၢ်တယာ်ဝဲဒၣ်လၢ အဆိအချ့အံၤန့ၣ် အသုဝဲ အပှၤနီၣ်ဂံၢ်န့ၣ် ကအိၣ်က့ၤဒၣ်တၢ်ထဲ 51 ကကွဲၢ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်လီၢ်အိၣ်တတီၤကိးဝဲဒၣ်လၢ Yongyang တၢ်တတီၤန့ၣ် အိၣ်ကၠီၤကၠိဝဲဒၣ်ဒီး Seoul Korea အဝ့ၢ်ခိၣ်န့ၣ် အကံလိ 230, တဲဝဲဒၣ် Yongyang တၢ်လီၢ်အံၤန့ၣ်ဒီး မ့ၢ်ဝဲဒၣ်တၢ်လီၢ်တတီၤလၢပှၤနီၣ်ဂံၢ်စှၤဒိၣ်မး ပှၤနီၣ်ဂံၢ်စှၤဒိၣ်မး တဲဝဲဒၣ်ပှၤအိၣ်ဒၣ်တၢ် အနီၣ်ဂံၢ်န့ၣ် ကအိၣ်ဒၣ်တၢ်ထဲ 105,000 ဂၤလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဒ်သိးဒီးပှၤနီၣ်ဂံၢ်လၢ Yongyang ကအါထီၣ်အဂီၢ်န့ၣ် တဲဝဲဒၣ်လၢ Yongyang အဝ့ၢ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အသုဝဲမၤသကိးတၢ်ဒီး UNHCR လၢအသုဝဲအိၣ်ဒီးတၢ်တိာ်ပာ်လၢကတူၢ်လိာ်ဝဲဒၣ် ကညီကလုာ် ကညီကလုာ်သ့ၣ်တဖၣ်, တၢ်လၢကညီကလုာ်န့ၣ်ဒီး တဲဝဲဒၣ်မ့ၢ်ဘၣ်ကွၢ်ပှၤနီၣ်ဂံၢ်နီၣ်ဒွးလၢကီၢ်ပယီၤန့ၣ် မ့ၢ်ဝဲဒၣ်ပှၤနီၣ်ဂံၢ်အိၣ်ဝဲဒၣ် မျးကယၤဃု အဆၢတရံးဖိယဲၢ် တဲဝဲဒၣ် ကကန့ၣ် ဝံၤဘျီန့ၣ် တဲဝဲဒၣ်လၢ ပှၤကညီ လၢအအိၣ်ဝဲဒၣ် လၢကီၢ်ပယီၤပူၤမုၢ်ထီၣ်သ့ၣ်တဖၣ်န့ၣ်ဒီး အသုဝဲဘၣ်စံၣ်တၢ်ဒုး ဟဲသးခီဖျိလၢတၢ်ဒုးတၢ်ယၤသ့ၣ်တဖၣ်အဃိ တဲဝဲဒၣ် ခါခါအံၤန့ၣ် တဲဝဲပှၤကညီလၢအကဲဝဲပှၤ ဒုက္ခသည် ပှၤဃ့ၢ်မှံဟးဖျိးန့ၣ်ဒီး အိၣ်ဝဲဒၣ်လၢထံဆၢကီၢ်ဆၢန့ၣ် အဂၤတစှၤန့ၢ်တကလီၢ်ဂၤဘၣ် တဲဝဲပှၤသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢဒုက္ခသည်အပူၤ ဒီးအိၣ်ဝဲဒၣ်အနံၣ်အါအလါအါလံ တဲဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ် Yongyang န့ၣ်ဒီး အဝဲဒၣ်အိၣ်ဒီးအတၢ်တိာ်ပာ် တဲဝဲကစးထီၣ်တူၢ်လိာ်ဆိဝဲဒၣ် ဒူၣ်ဖိထၢဖိအဒူၣ် 10 လီၤ. ယိၤတဲဝဲဒၣ် 10 ครอบครัว ပှၤနီၣ်ဂံၢ်န့ၣ် ကအိၣ်ထဲအဂၤ 40 လီၤ. ကတူၢ်လိာ်ဆိပာ်စၢၤဝဲဒၣ် ထဲထဲန့ၣ်ပာ်စၢၤ ဒီးအချ့ကတၢၢ်န့ၣ် တဲဝဲဒၣ်ကတူၢ်လိာ်ဝဲဒၣ်ဖဲ တၢ်တနံၣ်ညါအံၤ ဖဲနံၣ်ဘူးကလၢာ်န့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး တဲဝဲဒၣ် Yongyang အဝ့ၢ်န့ၣ် အဝဲကတိၤသကိးတၢ်ဒီး အဝဲဒၣ်အပဒိၣ်ဝံၤမး အတၢ်အံၤကဲဝဲဒၣ်ဝ့ၢ်တဝ့ၢ်အတၢ်ကူၣ်ထီၣ်ဖးလီၤ ဝံၤဘျီန့ၣ်ဒီး ကကတိၤသကိးတၢ်ဒီး အဝဲ South Korea ပဒိၣ် ဘၣ်ဃးဒီး တၢ်ကတူၢ်လိာ်ပှၤကညီ လၢအအိၣ်လၢဒုက္ခသည်သ့ၣ်တဖၣ်အံၤ ဒူၣ်ဖိထၢဖိအဒူၣ် 10 ပှၤနီၣ်ဂံၢ်အဂၤ 40 န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် Yongyang အဝ့ၢ်န့ၣ် အဝဲ အိၣ်ဒီးတၢ်ကတဲာ်ကတီၤထီၣ်ဆိပာ်စၢၤဝဲဒၣ်လံ တၢ်သူၣ်ထီၣ်လၢတဘၣ်တၢ်သူဝဲဒၣ်လၢၤဘၣ်သ့ၣ်တဖၣ် ဒ်အမ့ၢ်ကၠိလီၢ်လံၤ ပှၤဟံၣ်ပှၤဃီလၢပှၤတအိၣ်လၢၤဘၣ်သ့ၣ်တဖၣ်လၢအဂ့ၤဒံးမး ဘၣ်တၢ်မၤဂ့ၤထီၣ်က့ၤဝဲဒၣ်လံ တဲဝဲခါခါအံၤန့ၣ် ဒ်သိးဒီးကတူၢ်လိာ်ဝဲဒၣ် ပှၤကညီ ဘၣ်ကီဘၣ်ခဲသ့ၣ်တဖၣ် ဆူအသုဝဲအဝ့ၢ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ကကအံၤ တဲဝဲဒၣ်လၢ အဝဲ Yongyang အ project တခါအံၤန့ၣ် ကူၣ်ထီၣ်ဖးလီၤဝဲဒၣ်ဒ်သိးဒီးကမၤအါထီၣ်ဝဲဒၣ် အပှၤထံဖိကီၢ်ဖိအနီၣ်ဂံၢ်လီၤ. ဝံၤဘျီန့ၣ် တဲဝဲဒၣ်လၢ รวมถึงการสนับสนุนให้สมาชิกของครอบครัว และญาติพี่น้อง จดทะเบียนที่อยู่ในเขต และอยู่ของตนในเขต และเสนอเงินจูงใจสำหรับการคลอดบุตรสูงถึง 100 ล้านวอน ประมาณ 69,000 ดอลลาร์ တစှၤဘၣ် အဝဲတဲဝဲဒၣ် ခါခါအံၤန့ၣ် လၢ Yongyang အဝ့ၢ်န့ၣ် အသုဝဲသ့ၣ်တဖၣ်န့ၣ် ဆီၣ်တခူထီၣ်ဝဲဒၣ် အပှၤထံဖိကီၢ်ဖိသ့ၣ်တဖၣ်န့ၣ်အခံ, ဆီၣ်တခူထီၣ်ဝဲတဲဝဲဒၣ် ပှၤလၢအမ့ၢ်ဆံးစၢ်လီၤအဖိ, ပှၤလၢမ့ၢ်အိၣ်ဖျဲၣ်လီၤအဖိန့ၣ် အဝဲဒၣ်ကဃုန့ၢ်ဝဲဒၣ် ကဟ့ၣ်ဝဲဒၣ်တၢ်မၤစၢၤန့ၣ် လၢအဝဲဒၣ် won လၢ Korea အစ့န့ၣ် အကကွဲၢ် 100 န့ၣ်လီၤ. မ့မ့ၢ်လၢ dollar န့ၣ် တဲဝဲဒၣ် 67000 dollar ညါ ပှၤတဂၤဧၢ, လီၤလၢစ့တစှၤဘၣ်. နမ့ၢ်ဆံးစၢ်ထီၣ်နဖိ, နမ့ၢ်မၤအါထီၣ်နချံနသၣ်လၢလီၢ်ကဝီၤဖဲဖဲန့ၣ်န့ၣ် တဲဝဲ. အဃိသတးဒီးန့ၣ်ဒုး ပှၤကညီအဒူၣ်ဖိထၢဖိအဒူၣ် 10 ပှၤတဂၤဧၢ, ယဆိကမိၣ်သးလၢသုလဲၤမ့ၢ်တုၤဒုးသုဘၣ်ခုစဲးဖိလီၤ. တပျံၤလဲၤလိာ်ဝံၤလီၤ ဖဲတၢ်ဖံးတၢ်မၤတန့ၢ်ဒံးဘၣ်ဆၢကတီၢ်ခါန့ၣ် ထးမးထး ထးမးထး ဒီးကဘၣ်တူၢ်လိာ်ပှၤလၢအခံချ့ယီၤ ယဆိကမိၣ်သး နတူၢ်လိာ်ပှၤလၢအခံကၢၣ်ဒူၣ်ဒိကျိာ်ဘျုးဘၣ်, နတူၢ်လိာ်ပှၤကညီလၢ အဝဲ ဒ်သိးဒီး တကိးပှဲၤဒူၣ်ဒိတကဲထီၣ်ဘၣ်, ကဘၣ်မ့ၢ်ပှၤကညီလၢအမၤလံကလးဒူၣ်ယဲလီၤ. အဃိသတးဒီးန့ၣ်ဒုး ယဆိကမိၣ်သး အသုဝဲသ့ၣ်တဖၣ်န့ၣ် အတၢ်တိာ်ပာ်ဒိၣ်ဒိၣ်မုၢ်မုၢ်ဒ်မ့ၢ်ဒၣ်လၢ ကမၤအါထီၣ်အပှၤထံဖိကီၢ်ဖိနီၣ်ဂံၢ်လီၤ. အဃိသတးဒီးန့ၣ်ဒီးသု မတၤတဂၤလဲၣ် ကဟံးန့ၢ်ဝဲဖဲလဲၣ်တီၤလဲၣ်ဒ်ယတဲတဘၣ်ဘၣ်. ဟ့ၣ်တၢ်ဒိပှၤမ့ၢ်တူၢ်လိာ်ဘၣ်ဖုးသု ဒူၣ်ဖိထၢဖိအဒူၣ် 10 န့ၣ်ဒီး ယမ့ၢ်နၢၤကၢ်ဃီ ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်ကကးအံၤ တဲဝဲဒၣ်လၢ ကီၢ်ပယီၤပှၤ ဒုက္ခသည် သ့ၣ်တဖၣ်န့ၣ် တဲဝဲဒၣ်မ့ၢ်ဝဲဒၣ်ပှၤကလုာ်တဒူၣ် လၢဘၣ်တၢ်တူၢ်လိာ်အီၤအါကတၢၢ် လၢ Korea ကီၢ်တဲဝဲဒၣ် စးထီၣ်လၢအတဟိတနံၣ်ဒီးအမ့ၢ်လၢမဟိတနံၣ်န့ၣ် တူၢ်လိာ်ဝဲဒၣ်အဂၤ 474 ဂၤညါ အါကတၢၢ်လီၤ တဲဝဲလၢကလုာ်ဒူၣ်ခဲလၢာ်အကျါန့ၣ် တူၢ်လိာ်ဝဲဒၣ်ပှၤကညီ လၢအအိၣ်လၢ ဒုက္ခသည် သ့ၣ်တဖၣ်န့ၣ် အဂၤ 474 ဂၤ ဝံၤဘျီန့ၣ် တဲဝဲဒၣ်လၢ นอกจากนี้ ชาวพม่า 55 คนที่ไม่ได้รับสถานะผู้ลี้ภัย จะได้รับอนุญาตให้พำนักตามหลักมนุษยธรรม တဲဝဲဒၣ်လၢခဲခါအံၤန့ၣ်ဒီး ပှၤကီၢ်ပယီၤဖိအိၣ်ဝဲဒၣ် 55 ဂၤ လၢ South Korea အကီၢ်န့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒုး တဘၣ်တၢ်ဟ့ၣ်အီၤခွဲး လၢအဝဲက ကဲထီၣ်ပှၤထံဖိကီၢ်ဖိဖဲဖဲန့ၣ်ဘၣ်. ဘၣ်ဆၣ်သနာ်က့ တဲဝဲဒၣ် လၢအနီၢ်ကစၢ်ဒၣ်ဝဲ ဒ်သိးဒီးကပူၤဖျဲးဒီးတၢ်ဘၣ်ယိၣ်အဂီၢ်န့ၣ် ဘၣ်တၢ်ဒုးအိၣ်အီၤစ့ၢ်ကီးဖဲဖဲန့ၣ်တဲဝဲ ဘၣ်တၢ်ဒုးအိၣ်အီၤန့ၣ်ဒီးလၢအဝဲနီၢ် တၢ်ဒိသူၣ်ဒိသး တၢ်ဒုးအိၣ်အီၤကကန့ၣ်တၢ်လီၤ. ဘၣ်မနုၤအဃိသတးလဲၣ် တဲဝဲပှၤသ့ၣ်တဖၣ်အံၤန့ၣ် မ့ၢ်ဘၣ်တၢ်ဆှၢက့ၤအီၤန့ၣ်ဒုး ကကဲထီၣ်တၢ်ဘၣ်ယိၣ်လၢအသးသမူအဂီၢ် အဃိသတးဒီး တဲဝဲဒၣ်ပှၤ 55 ဂၤအံၤန့ၣ် ဘၣ်တၢ်ဒုးအိၣ်အီၤဖဲဖဲန့ၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ် ဖဲအပူၤကွံာ်န့ၣ် ပှၤလၢဃ့လဲၤအိၣ်ဝဲဒၣ် လၢ South Korea အကီၢ်န့ၣ် ခဲလၢာ်နီၤ ခီပညီန့ၣ် လၢကီၢ်ဒီတဘ့ၣ်အပူၤ လၢဟီၣ်ခိၣ်ဒီဖျၢၣ် ပှၤလၢလဲၤဃ့အိၣ်ဝဲဒၣ်လၢ South Korea အကီၢ်န့ၣ် ပှၤနီၣ်ဂံၢ် 12095 ဂၤ, 12095 ဂၤ, တဲဝဲဒၣ်ဟဲဝဲဒၣ်လၢကီၢ်အါဘ့ၣ်လၢဟီၣ်ခိၣ်ဒီတဖျၢၣ်အပူၤ, တဲဝဲဒၣ်ပှၤ 12095 ဂၤအံၤန့ၣ် ဘၣ်တၢ်သမံသမိးဝဲဒၣ်ဝံၤလံ 94391 ဂၤ, အိၣ်တ့ၢ်ဒံး 27704 ဂၤ, ပှၤသ့ၣ်တဖၣ်န့ၣ်ဒီး ဘၣ်တၢ်သမံသမိးဒံးဝဲဒၣ်အဖၢမုၢ်န့ၣ်လီၤ. ပှၤသမံသမိးန့ၣ်ဒုးမ့ၢ် လၢကကဲထီၣ်ဘၣ် တကဲထီၣ်ဘၣ်ဘၣ်, ပှၤကတူၢ်လိာ်တတူၢ်လိာ်န့ၣ် အိၣ်တထံၣ်ဒံး, ဝံၤဘျီန့ၣ် တဲဝဲဒၣ်လၢ ပှၤလၢအလဲၤဃ့အိၣ်ဆိးဝဲဒၣ်လၢ South Korea အကီၢ်န့ၣ် တနီၤနီၤန့ၣ် တဲဝဲဒၣ် မ့ၢ်ပှၤလၢဘၣ်တၢ်ဆီၣ်တံၢ်မၤနၢၤအီၤလၢထံဂ့ၢ်ကီၢ်ဂ့ၢ်, အခီပညီန့ၣ်ဒီး ဂဲၤထံဂ့ၢ်ကီၢ်ဂ့ၢ် ပြဿနာထီၣ် ဘၣ်စံၣ်အိၣ်ခူသူၣ်ကကန့ၣ်, ဝံၤဘျီန့ၣ် တနီၤနီၤန့ၣ်ဒီး ဟဲသးလၢတၢ်စူၢ်တၢ်နာ်အဃိ ဘၣ်လဲၤစံၣ်အိၣ်ကဒု, ဟ့ၣ်တၢ်ဒိဒီးပှၤကီၤလၤဟ့ၣ်တၢ်ဒိ ကီၤလၤလၢအကဲပှၤခရံာ်ဖိသ့ၣ်တဖၣ် အိၣ်လၢအကစၢ်ကီၢ်တဘူၣ်လၢၤဘၣ်, ဘၣ်မနုၤအဃိသတးလဲၣ် အကစၢ်ကီၢ်န့ၣ်ဒီး ကဲကီၤလၤဃုကီၢ် ဟ့ၣ်တၢ်ဒိမ့ၢ်နီၤ ဟ့ၣ်တၢ်ဒိတၢ်လီၢ်, အိၣ်ဝဲတသ့လၢၤဘၣ်အဃိသတးဒီးန့ၣ်ဒီး လဲၤဃ့စံၣ်အိၣ်ကဒုဝဲဒၣ် လၢ Korea ကီၢ်, တဲဝဲဒၣ်လၢတၢ်စူၢ်တၢ်နာ်ဒ်အံၤ အိၣ်စ့ၢ်ကီးဝဲဒၣ်တနီၤ, အဃိသတးဒီးန့ၣ် တဲဝဲဒၣ်လၢပှၤလၢအဃ့ထီၣ် တၢ်ဃ့လၢကလဲၤအိၣ်ဝဲဒၣ်လၢ South Korea ကီၢ်န့ၣ် ဘၣ်တၢ် cancel ကွံာ်အတၢ် 142 ညါတဲဝဲဒၣ်, 142 န့ၣ် ဟဲသးခီဖျိလၢတဲဝဲဒၣ် အတၢ်တလိၤလိာ်သးဒီး နီၢ်ထံကီၢ်တၢ်ပာ်ပနီၣ်ဘၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ကကန့ၣ်န့ၣ် အိၣ်ဒီးက့ၤနၢ်ဟူပှၤတဂၤ, ဝံၤဘျီန့ၣ် ကွဲးကဒီးဝဲတဲဝဲဒၣ် ชาวกะเหรี่ยงที่ส่วนใหญ่เป็นคริสเตียน ต้องเผชิญกับการข่มเหงและความขัดแย้งมานานหลายทศวรรษ တဲဝဲဒၣ်ပှၤကညီလၢဘၣ်တၢ်တူၢ်လိာ်အီၤသ့ၣ်တဖၣ်န့ၣ်ဒီး အါတက့ၢ်မ့ၢ်ပှၤခရံာ်ဖိ, ဒီးပှၤသ့ၣ်တဖၣ်န့ၣ်ဒီး တဲဝဲဘၣ်သဂၢၢ်ဒီးတၢ်ဆီၣ်တံၢ်မၤနၢၤအီၤ အနံၣ်လၢအဆံသ့ၣ်တဖၣ်လံန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် တဲဝဲဒၣ်လၢကညီ KNU မ့ၢ်ဝဲဒၣ်ပှၤကလုာ်တကလုာ် လၢဒုးလီၤဝဲဒၣ်အသးဒီးပယီၤပဒိၣ်ဖးယံၤဖးထီ လၢဃ့ထီၣ်ဝဲဒၣ်တၢ်ပၢလီၤနီၢ်ကစၢ်သး ဖဲအဝဲဒၣ်အဲကလံးဟ့ၣ်လီၤကွံာ်ဝဲဒၣ်တၢ်သဘျ့လၢပယီၤအစုပူၤတယံာ်တမီၢ်ဝံၤအလီၢ်ခံန့ၣ်လီၤ. အဃိသတးဒီးန့ၣ်ဒီး ကွဲးကဒီးဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ် ဖဲအပူၤကွံာ် တၢ်ဟံးဆူၣ်တၢ်စိတၢ်ကမီၤဝံၤ အဃိန့ၣ်ဒီး တၢ်ဆူၣ်ထီၣ် တၢ်ဘၣ်ဂ့ၤဂူၤကဲထီၣ်လၢကီၢ်ပယီၤပူၤ ပှၤကညီသ့ၣ်တဖၣ်န့ၣ်ဒီး တဲဝဲဒၣ် ဘၣ်တၢ်ဆီၣ်တံၢ်မၤနၢၤအီၤ ဘၣ်တၢ်လဲၤခးဟးဂူာ်ဟးဂီၤအဒူအသဝီ လၢကလံၤကျါ ဒီးဘၣ်တၢ်ဘံးန့ၢ်ဆူၣ် ဘၣ်တၢ်မၢန့ၢ်ဆူၣ်အသုဝဲသ့ၣ်တဖၣ်လၢကဘၣ်ပာ်တ့ၢ်ဒၢးပာ်တ့ၢ်လီၢ် အဝဲန့ၣ်ဒီးပှၤလၢအပာ်ဖျါတၢ်သ့ၣ်တဖၣ်န့ၣ် မ့ၢ်ဝဲပှၤခွဲးယာ်ဂ့ၢ်ဝီသ့ၣ်တဖၣ်အတၢ်ပာ်ဖျါန့ၣ်လီၤ. အဃိသတးဒီးန့ၣ်ဒီး ဟဲသးခီဖျိလၢတၢ်ဂ့ၢ်ဒ်အံၤအဃိန့ၣ် ယီၤယၤ အဝဲ Korea အဝ့ၢ်တဖျၢၣ်လၢအအိၣ်ကၠီၤကၠိလီၤဝဲဒၣ်အသးဒီး Seoul 230 ကံလိအံၤန့ၣ်ဒီး အဝဲအိၣ်ဒီးအတၢ်တိာ်ပာ် လၢကီၣ်ကးတူၢ်လိာ်ဝဲဒၣ်ကညီ ဘၣ်ကီဘၣ်ခဲသ့ၣ်တဖၣ်အံၤ ကတူၢ်လိာ်ဆိဝဲဒၣ်ဒူၣ်ဖိထၢဖိအဒူၣ် 10 န့ၣ်လီၤ. တမံၤဂ့ၤတလါဂ့ၤဒီး ပကဘၣ်ခိးကွၢ်ကွၢ် ဒီးယဆိကမိၣ်သးလၢ အသုဝဲသ့ၣ်တဖၣ်မ့ၢ်ဘၣ်မ့ၢ်လဲၤဘၣ်ဖုးဝဲဒၣ်လံန့ၣ် အနီၢ်ကီၢ်န့ၣ်ဒီး Korea ကီၢ်ဒုးတစိၤဘၣ်. ဒ်သိးဒီးပသ့ၣ်ညါန့ၣ် တၢ်ဖံးတၢ်မၤကဲထီၣ် တၢ်တူၢ်လဲၤတူၢ်ငါသ့ၣ်တဖၣ်ကဲထီၣ် ဘၣ်မနုၤအဃိသတးလဲၣ် ယိၤလဲၤမၤတၢ်ဒီဒူၣ် တလါန့ၣ် 5,000 6,000 န့ၣ်ဧါသၢ လၢဘၣ်ခိၣ်ကဒါက့ၤလၢက့ယိၤန့ၣ် အဃိသတးဒီးယိၤတနီၤနီၤ တၢ်လၢအပူၤကွံာ်န့ၣ် Korea ကီၢ်န့ၣ် အဝဲ free visa မ့ၢ်နီၤ လၢယိၤန့ၣ် အဃိသတးဒီး မ့ၢ်လၢ free visa ဘျီတၢ် ပှၤကၠီၤထီၣ် passport မ့ၢ်ပှၤဒိးထီၣ်ကဘီယူၤ ပှၤလဲၤငွေလီၤတူၢ်တၢ်တူၢ်တၢ်တူၢ်တၢ် လဲၤတုၤလီၤပှၤတဟဲက့ၤလဲၣ် လီၤမၢ်ပတပျုာ်ထုးဒီဒူၣ်လၢအိၣ်ဟုၣ်ဝဲဒၣ်လၢ Korea ကီၢ် လဲၤမၤဟုၣ်ဝဲဒၣ်တၢ် တနီၤနီၤဒီးဟဲက့ၤလံအိၣ် တနီၤနီၤဒီးပှၤဖီၣ်ချုးဒီးအိၣ်က့ၤ ခီဖျိလၢ free visa အဃိ တၢ်ဒ်န့ၣ်န့ၣ်အိၣ်ထီၣ်စ့ၢ်ကီးဝဲဒၣ် အဃိန့ၣ်ဒီး ယဆိကမိၣ်သးလၢ မ့ၢ်တူၢ်လိာ်ဝဲဒၣ် ပှၤကူဖိပှၤကညီဖိသ့ၣ်တဖၣ်ဒီး မ့ၢ်တၢ်လၢအဂ့ၤလီၤ. မ့ၢ်ကီၢ်တဘ့ၣ်လၢတၢ်အိၣ်သးတအၢဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ Manager Online ပာ်ဖျါဃာ်ဝဲဒၣ်န့ၣ်လီၤ. ဟံးန့ၢ်ဒီးတဲဂ့ၤတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.